ကဲ, မၤဒီးလံ မၤဒီးလံ, ခီနီဖးန့ၢ်လီၤ ခီနီဖးန့ၢ်လီၤ ဆီဒံၣ်ဒီး, တကွၢ်တၢ်ခွါသုသ့ၣ်နီၣ်လီၤဖဲလဲၣ် လၢပူဒူသဝီန့ၣ် ပှၤပာ်လၢတၢ်လီၢ်ဖဲလဲၣ်, ထံဆါလီၤယၤအံၤ ထံကဲန့ၣ် ထံကဲန့ၣ် အါတက့ၢ်ပှၤဟးကၠီၤဖဲလဲၣ်, ထံ ဖးန့ၢ်လီၤ, ကမီၤ အီၣ်ကတီၢ်နီၤ လၢအဝဲဒၣ် ဒီပုၢ်ဝဲၢ်ဆၣ်, ဆၣ်ယူၤဟံၣ်, ဆၣ်ယူၤအဆၣ်မတၤလဲၣ်, ဆၣ်ယူၤနီၤ, ဆၣ်ဒိၣ်မၤဂ့ၤအနီၢ်တၢ်သ့ၣ်နီၣ်မးနီၤ, အဃိန့ၣ် ဝဲဒုးအီၣ်ပှၤလၢခီနီ, တၢ်လၢခီနီန့ၣ် နအီၣ်နသးသမူထီမးနီၤ, ခီနီန့ၣ် အဘိထီဃိန့ၣ်, အဝဲအဲၣ်ဒိးပသးသမူထီဃိန့ၣ်, ဒုးအီၣ်ဘၣ်လၢခီနီလၢဂီၤနၣ်ရံၣ်နီၤ, ကွၢ်ဒီးကိၣ်ဘၣ်အံၤ, တဒီဒူၣ် ဝံၣ်နၤမး ပှၤပသးပှၢ်သရိာ်ညါရိၤရိၤလၢ